ဟါလၢအဂ့ၤကိးဒံနီၢ်ဂၤဒဲးနီၤ, ဟါလၢအဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, အဝဲန့ၣ်တနံၤညါအံၤန့ၣ် 27 သီနီၤ, 2023, 24 နီၤ, OK နီၤ, အဝဲန့ၣ် တနံၤညါအံၤန့ၣ် ယက edit ဝဲဒၣ်တၢ်ခဲတစဲး OK, ကဲ အိၣ်ဆူၣ်သးဖှံမၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤန့ၣ် ပကတဲဘၣ်ဃးဝဲဒၣ်လၢ တၢ်ကစီၣ်လီၤဆီလၢခဲအံၤန့ၣ် အံၣ်စရ့လး ခိၣ်နၢ်သ့ၣ်ဒီး Hamas သ့ၣ်တဖၣ်န့ၣ် အဝဲသ့ၣ်ကမၤဝဲဒၣ်တၢ်ပတုာ်တၢ်ခးအသီ 40 မ့ၢ်နီၤ. အဃိန့ၣ် တချုးဒ်လၢယလဲၤဒ်တၢ်ဂ့ၢ်ဝဲန့ၣ်ဘၣ်န့ၣ် ယအဲၣ်ဒိးဘိးဘၣ်သ့ၣ်ညါဝဲဒၣ်တၢ်ဂ့ၢ်လၢအရ့ဒိၣ်အိၣ်ဝဲဒၣ်တနီၤနီၤ. အဆိကတၢၢ်န့ၣ် တနွံညါအံၤ Saturday နီၤ, တနွံညါအံၤမုၢ် 6 နံၤဒၣ်ဝဲ ဟါလီၤခီ 5 နၣ်ရံၣ်တုၤဝဲဒၣ်လၢ 9 နၣ်ရံၣ်န့ၣ် ပအိၣ်ဝဲဒၣ်ဒီး concert ဖးဒိၣ်လၢ Washington High School လၢဝ့ၢ် Saint Paul ဖဲအံၤနီၤ. အဃိန့ၣ် အဲၣ်ဒိးကွဲမုာ်ဘၣ်ဒီပုၢ်ဝဲၢ်လၢအိၣ်လၢ Austin မ့ၢ်ဂ့ၤ, ဒီပုၢ်ဝဲၢ်လၢအိၣ်လၢ Austin မ့ၢ်ဂ့ၤ, ဒီပုၢ်ဝဲၢ်အိၣ်လၢအဝဲန့ၣ် Wilmar မ့ၢ်ဂ့ၤ, လၢ Marshall မ့ၢ်ဂ့ၤ, ဒီးဒီပုၢ်ဝဲၢ်အိၣ်လၢ Abilene မ့ၢ်ဂ့ၤ, ဒီပုၢ်ဝဲၢ်အိၣ်လၢ Worthington သ့ၣ်တဖၣ်မ့ၢ်ဂ့ၤနီၤ, ဒီးလၢ Minnesota အပူၤဝ့ၢ်သ့ၣ်တဖၣ်နီၤ, သုကဟဲထီၣ်ဒီးအဝဲန့ၣ် သုကဟဲထီၣ်ဒီးအဝဲန့ၣ် ဟဲဟ့ၣ်ဂံၢ်ဟ့ၣ်ဘါဝဲဒၣ်မ့ၢ်နီၤ. ခီတကၠိဖိ ယဖိတဂၤအံၤတဲတကနၣ်ဘၣ်. OK နီၤ, အဝဲန့ၣ် သုကဟဲထီၣ်ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်နီၤ, ပှၤသးဝံၣ်တၢ်ဆဲးနီၣ်လၢအမ့ၢ်ဝဲဒၣ် အ့ဆၣ်မ့ၣ်နီၤ, နီၢ်လၢထူကဟဲသးဝံၣ်တၢ်စ့, မ့ၢ်ဝံၤန့ၣ် န့စံမ့ၣ်လၢအမ့ၢ်စ့ၢ်ကီးဝဲဒၣ်နီၤ, ပှၤသးဝံၣ်တၢ်မံၤဟူသၣ်ဖျါလၢကီၢ်ပယီၤ မ့ၢ်န့ၣ် Solomon ဒီး Mary Sanu ဒီး Salome နီၤ, Rebecca ဒီး Tita ဒီး စီၤလါလ့သ့ၣ်တဖၣ် အဝဲသ့ၣ်န့ၣ်သးဝံၣ်တၢ်ကလုာ်မုာ်ကိးဂၤဒဲးလီၤ. ဒီးတၢ်လၢပမၤဝဲဒၣ် concert ဝဲအံၤန့ၣ်နီၤ, တမ့ၢ်ထဲလၢတၢ်သူၣ်ဖှံသးညီကလီကလီဘၣ်မ့ၢ်နီၤ, ပှၤလၢအိၣ်ဒီးတၢ်လၢ်သ့ၣ်တဖၣ်ဒီး အဝဲသ့ၣ်ပာ်ဖှိၣ်သးလၢကဃုအါထီၣ်ဝဲဒၣ် တၢ်မၤစၢၤလၢထံလီၢ်ကီၢ်ပူၤနီၤ. ခဲအံၤန့ၣ် ပှၤဘၣ်ကီဘၣ်ခဲအိၣ်ဝဲဒၣ်အါမးလၢထံလီၢ်ကီၢ်ပူၤနီၤ, ဒီးပှၤလၢဘၣ်ဃ့ၢ်မှံဟးဖျိးနီၤ, ပှၤလၢဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ညါနီၤ. အဃိသတးန့ၣ်နီၤ, ဒ်သိးယတဲဝဲဒၣ်သ့သိလီၤနီၤ, ခဲအံၤန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အဝဲသ့ၣ် စိတ်ဝင်စား တၢ်လီၤလၢ Gaza သ့ၣ်နီၤ, ဒီးလၢအံၣ်စရ့လးတၢ်ဂ့ၢ်သ့ၣ်လီၤနီၤ. မ့မ့ၢ်ဝဲဒၣ်လၢပ ကီၢ်ပယီၤန့ၣ်နီၤ, ပှၤလၢသူၣ်အိၣ်သးအိၣ်မၤစၢၤဒီးထံဒိၣ်ကီၢ်လဲၢ်န့ၣ်နီၤ, အဝဲန့ၣ် တၢ် စိတ်ဝင်စား တအိၣ်ထဲန့ၣ်ဘၣ်အဃိန့ၣ် ပကဘၣ်မၤသကိးဝဲဒၣ်နီၤ. အဃိန့ၣ်နီၤ, ဒ်သိးသုတၢ်မၤစၢၤသ့ၣ်တဖၣ်အံၤနီၤ, အဝဲကလဲၤတုၤဝဲဒၣ်လၢနီၤ, သူၣ်က့သးပှၢ်ဒီးဖိဒံဖိသၣ်လၢ လိၣ်ဘၣ်ဝဲဒၣ်သုတၢ်မၤစၢၤနီၤ, လၢအဘၣ်ဃ့ၢ်မှံဟးဖျိးနီၤ, လၢကျိချံပှၢ်သးမ့ၣ်ပိၢ်, ဒီး ကဘီယူၤခးတၢ်အကျါနီၤ, ဒီးတၢ်ဒုးတၢ်ယၤအကျါနီၤ, အဝဲသ့ၣ်တဖၣ်န့ၣ်နီၤ, ကန့ၢ်အီၣ်ဘၣ်အီဘၣ်ဝဲဒၣ်နီၤ, တနံၤဘၣ်တနံၤ တၢ်အီၣ်တၢ်အီဖိတမီၢ်အဂီၢ်န့ၣ်နီၤ, အဝဲန့ၣ်သုမ့ၢ်ဟဲဒီး ဟဲဟ့ၣ်ဂံၢ်ဟ့ၣ်ဘါနီၤ, ပှ့ၤစၢၤဒၣ် ticket ဒီးတၢ်သ့ၣ်တဖၣ်န့ၣ် ကလဲၤဝဲဒၣ်လၢတၢ်မၤစၢၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါတခါနီၤ, လၢတနွံညါအံၤ concert နီၤ, လါမၤရှး 2 သီ, လၢအမ့ၢ်ဝဲဒၣ် Saturday ဟါလီၤခီ 5 နၣ်ရံၣ်တုၤလၢ 9 နၣ်ရံၣ်, လၢ Washington High School ဖဲန့ၣ်နီၤ, ကွဲမုာ်ဘၣ်သုကိးဒံနီၢ်ဂၤဒဲးနီၤ. ဒီးဆူညါတခါန့ၣ်နီၤ, သီသံၣ်ခိၣ် campaign နီၤ, အဝဲန့ၣ် campaign သီသံၣ်ခိၣ်နီၤ, တၢ်အိးထီၣ်အမူနီၤ, လၢ 28 သီ February အဝဲန့ၣ် မ့မ့ၢ်ဝဲဒၣ်လၢ ကၠီၣ်တဲာ်တၢ်ဆၢကတီၢ်န့ၣ် 7 နၣ်ရံၣ်တခီဖဲန့ၣ်မ့ၢ်နီၤ. အဃိန့ၣ် ပဝဲလၢအိၣ်လၢအမဲရကၤသ့ၣ်တဖၣ်လၢအဲၣ်ဒိးနုာ်လီၤ ဒိကနၣ်ဒီးအဲၣ်ဒိးသ့ၣ်ညါအါထီၣ်န့ၣ်နီၤ, အဝဲန့ၣ် Zoom ID အိၣ်ဝဲဒၣ်ဖဲန့ၣ် ဒီး passcode အိၣ်စ့ၢ်ကီးဝဲဒၣ်ဖဲန့ၣ်, ယက post လီၤက့ၤဝဲဒၣ်လၢယ Facebook page ဒီးသုကမၤန့ၢ်ဝဲဒၣ်ဖဲန့ၣ်နီၤ. အဝဲန့ၣ်ခိၣ်နၢ်သ့ၣ်တဖၣ်ကကတိၤလီၤတၢ်မ့ၢ်ဂ့ၤ, ဒီးသုတၢ်သံကွၢ်မ့ၢ်အိၣ်န့ၣ် သုနုာ်လီၤသံကွၢ်သ့စ့ၢ်ကီးဝဲဒၣ်နီၤ. ဒီးပှၤသးဝံၣ်တၢ်စဲးနီၣ် နီၢ်လ့ဒါမ့ၢ်ဂ့ၤ, စီၤၡံထူမ့ၢ်ဂ့ၤ, အဝဲသ့ၣ်ကသးဝံၣ်စ့ၢ်ကီးဝဲဒၣ်တၢ်နီၤ. OK နီၤ, တၢ်ဘိးဘၣ်သ့ၣ်ညါထီၣ်စဲးနီၤ, ဘၣ်ဆၣ်ဒီးအိၣ်ဒံးတခါနီၤ, အဝဲအံၤန့ၣ်လၢ ဒီပုၢ်ဝဲၢ်လၢကညီဖိလၢ Andaman နီၤ, အဝဲအံၤန့ၣ် အဝဲသ့ၣ်ထုးထီၣ်ဝဲဒၣ်လံာ်ကွဲမုာ်နီၤ, Celebrating Karen Settlement in Andaman and Nicobar Islands နီၤ လၢကီၢ် India ဖဲန့ၣ်နီၤ ကညီဖိတၢ်ဆီလီၤသးလၢကီၢ် Andaman အမူသးဖှံနီၤ ပှဲၤထီၣ်ဝဲဒၣ်နံၣ် 100 အဃိန့ၣ်နီၤ အဝဲန့ၣ်လံာ်ကွဲမုာ်န့ၣ် ပှၤကိးဂၤဒဲးအဂီၢ်လီၤနီၤ တဲဝဲဒၣ်လၢ Join us for a memorable celebration filled with festivity, cultural performance, and historical reflection as we commemorate the legacy of the Karen settlement in the Andaman and Nicobar Islands နီၤ အဝဲန့ၣ်ကညီဖိအတၢ်ဟဲသူၣ်လီၤသးလၢ Andaman Nicobar Islands လၢကီၢ်လၤသူကီၢ်တၢ်ပၢမ့ၢ်နီၤ India နီၤ တၢ်ပၢလၢကီၢ်ဖဲန့ၣ်ဒၣ်ဝဲ ဒီးမုၢ်နံၤမုၢ်သီန့ၣ်မ့ၢ်ဝဲဒၣ် လါအ့ဖြ့ၣ်နီၤ လၢ 2025 မ့ၢ်နီၤ လါအ့ဖြ့ၣ် 23 သီတုၤလၢ 25 သီဖဲန့ၣ်နီၤ 2025 နီၤ ဒီးတၢ်လီၢ်တၢ်ကျဲန့ၣ်မ့ၢ်ဝဲဒၣ်ဝ့ၢ်ဘံၣ်သဝီဒၣ်ဝဲလၢအိၣ်ဝဲဒၣ်လၢ North and Middle Andaman ဖဲန့ၣ်ဒၣ်ဝဲနီၤ ဒီးလၢအဖီလာ်ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ် email လၢသုကဆဲးကျၢဝဲဒၣ်နီၤ လၢသုမ့ၢ်အဲၣ်ဒိး တၢ်သံကွၢ်အိၣ်ဧါ အဲၣ်ဒိးဆဲးကျၢခိၣ်နၢ်လၢဖဲန့ၣ်ဧါနီၤ သရၣ် Justin နီၤ ဖဲန့ၣ်စီၤ Justin ဒီးအဝဲန့ၣ် Ashu Aung Tun နီၤ အဝဲန့ၣ် Facebook page အမံၤအိၣ်စ့ၢ်ကီးဝဲဒၣ် ဒီးယကပာ်လီၤန့ၢ်သုလၢယ Facebook page ဒီးသုလဲၤနုာ်လီၤဝဲဒၣ်ဒီး သုတၢ်လိၣ်ဆဲးကျၢမ့ၢ်အိၣ်န့ၣ်နီၤ သုဆဲးကျၢဝဲဒၣ်မ့ၢ်နီၤ ဒီးပှၤလၢအဲၣ်ဒိးလဲၤသ့ၣ်တဖၣ်န့ၣ် ယအဲၣ်ဒိးဝဲဒၣ်လၢသုကတဲာ်ကတီၤဆိသုသးဒီးမၤဆိတၢ်ဆၢတဲာ်မ့ၢ်နီၤ ဘၣ်မနုၤဃိလဲၣ် တၢ်လၢ Andaman ကီၢ်န့ၣ် ကဘီယူၤ direct တအိၣ်ဘၣ်နီၤ ခီဖျိလၢအဝဲကဲဝဲဒၣ်ကီၢ်နီၤ အဃိသတးန့ၣ် နကဘၣ်လဲၤဝဲဒၣ်တဆီဆီအဃိန့ၣ် ကဘီယူၤန့ၣ် နကဘၣ်လဲၤဒိးဝဲဒၣ်ပတီၢ်အါအဃိသတးန့ၣ် အပှ့ၤဒိၣ်မ့ၢ်နီၤ အဃိန့ၣ် ယဆဲးကွၢ်ဝဲဒၣ်မဟါကၢန့ၣ်နီၤ ကဘီယူၤန့ၣ် အပှ့ၤန့ၣ်နီၤ ထီၣ်ဘးဝဲဒၣ်လၢ 6 မၢသ့ၣ်သ့နီၤ ကဘီယူၤလၢအပှ့ၤဘၣ်ကတၢၢ်န့ၣ်နီၤ 2 မၢဘျဲၣ်ထဲန့ၣ်လံမ့ၢ်နီၤ အဃိသတးန့ၣ်လၢ နံၣ်ထီၣ်ခီၣ်သံခါန့ၣ် ယဘိးဘၣ်သ့ၣ်ညါလၢပှၤလၢအဲၣ်ဒိးလဲၤလၢအဝဲန့ၣ် အဲၣ်ဒိးလၢပကမၤစၢၤလၢပှဲၤပှဲၤလၢတၢ်ခဲလၢာ်န့ၣ်နီၤ တဂၤယဲၢ်မၢနီၤ ဘၣ်သ့ၣ်သ့ၣ်သုဆိကမိၣ်လၢဖးဒိၣ်နီၤ ဘၣ်ဆၣ်ဒီး ယဆဲးကွၢ်ဝဲဒၣ်အဝဲန့ၣ်ဒီး ကဘီယူၤမ့မ့ၢ်ဝဲဒၣ် 6 မၢဒီး ယ refund က့ၤသုစ့လီၤ အဃိန့ၣ် ဘၣ်မနုၤဃိလဲၣ် ဘၣ်ဟ့ၣ်ထီၣ်ဆိမံၤမ့ၢ်နီၤ ဘၣ်ဟ့ၣ်ထီၣ်ဆိမံၤဘၣ်န့ၣ် ပမ့ၢ်ပှ့ၤဆိဝဲဒၣ်လၢ 5 လါ 6 လါထဲန့ၣ်န့ၣ် သုတၢ်ပှ့ၤကဘၣ်မ့ၢ်နီၤ ဒီး ပှၤတနီၤနီၤဆိကမိၣ်လၢ 5 မၢညါနီၤ တၢ်ပှၤတနီၤတထံၣ်မုၢ်ထံၣ်လါဆိကမိၣ်ဝဲဒၣ်လၢနဟးထီၣ်က့ၤလီၤန့ၣ် တလၢစ့နီတဘၣ်ဘၣ် 5 မၢဆိကမိၣ်ဝဲဖးဒိၣ်နီၤ တၢ်လၢ 5 မၢန့ၣ် နလဲၤဟးလိာ်ကွဲလၢ Chicago နလဲၤဟးလိာ်ကွဲလၢ New York တသီခံသီသ့ၣ်န့ၣ် 5 မၢန့ၣ် တကးမးဘၣ်နီၤ အဲၣ်ဒိးစံးတၢ်န့ၣ်နီၤ အဝဲန့ၣ် ပှၤလၢမ့ၢ်အဲၣ်ဒိးလဲၤဒီးနီၤ မ့ၢ်အဲၣ်ဒိးဟ့ၣ်ထီၣ်အမံၤသ့ၣ်တဖၣ်န့ၣ် ဟ့ၣ်ထီၣ်အမံၤလၢယအိၣ်သ့ ဒီးမ့ၢ်အဲၣ်ဒိးဟ့ၣ်ထီၣ်အမံၤလၢသရၣ်မုၣ် မုၢ်လ့နီၤ လံလံမုၢ်လ့လၢ အဝဲသ့ၣ်နီၤ ယဆိကမိၣ်ဒီး အအါကတၢၢ်ဒီးယမၤစၢၤလၢအဂၤ 10 လီၤနီၤ မ့ၢ်အါန့ၢ်န့ၣ်ဒီးယတမၤဘၣ် ဘၣ်မနုၤဃိလဲၣ်နီၤ သုဘၣ်ဟ့ၣ်ထီၣ်ဆိသုမံၤနီၤ တမ့ၢ်ဝဲဒၣ်တၢ်ဘီၣ်တၢ်ညီဘၣ် ဘၣ်တီထီၣ် visa ဘၣ်ပှ့ၤကဘီယူၤလဲၤမၤန့ၣ် ဘၣ်ဆဲးကွၢ်လဲၤလိာ်နီၤ မံၤနံၤမုၢ်သီသ့ၣ်တဖၣ်ဒီး တၢ်ဆၢကတီၢ်သ့ၣ်တဖၣ်ကဘၣ်လီၤဖိမံၤနီၤ နဘၣ်ငါဆိ hotel လၢမ့ၢ်လဲၤတုၤလၢဖဲန့ၣ်ဒီး အဝဲန့ၣ် တၢ်ခဲလၢာ်ခဲဆ့န့ၣ် ကလဲၤတၢ်ဘၣ်ဂ့ၤဘၣ်ဝီမ့ၢ်နီၤ ကဲမူဒါဖးဒိၣ်တခါဒီး ယကလဲၤလၢယကစၢ်ဟံၣ်ဖိဃီဖိသ့ၣ်မ့ၢ်နီၤ အဃိသတးန့ၣ် ဒီပုၢ်ဝဲၢ်လၢ ပှၤလၢကလဲၤသကိးန့ၣ် အိၣ်ဘၣ်စၢၤနီၤလံမ့ၢ်နီၤ အဃိသတးန့ၣ် ပှၤလၢမ့ၢ်အဲၣ်ဒိးလဲၤဒီး ဟ့ၣ်ထီၣ်ဆိဝဲဒၣ်မံၤနီၤ ဒီး ပကရဲၣ်တဲာ်ကတီၤပာ်ဆိန့ၢ်ဝဲဒၣ်သုတၢ်နီၤ အဃိန့ၣ် အဝဲလံာ်ကွဲမုာ်န့ၣ် ပှၤကိးဂၤဒဲးအဂီၢ်လီၤမ့ၢ်နီၤ သုမ့ၢ်အဲၣ်ဒိး တလိၣ်တၢ်မၤစၢၤဘၣ် သုကစၢ်မၤခဲလၢာ်ခဲဆ့သ့ၣ် တၢ်ဂ့ၢ်ကီတအိၣ်ဘၣ်နီၤ အဝဲန့ၣ် တမ့ၢ်ဝဲဒၣ်လၢ သုဘၣ်ဟ့ၣ်ထီၣ်သုမံၤလၢယအိၣ်မးလဲၤသ့ တမ့ၢ်ကန့ၣ်ဘၣ်နီၤ အဝဲကွဲးမုာ်ဝဲဒၣ်ပှၤကိးဂၤဒဲးလီၤ အဃိန့ၣ် ပှၤလၢအဲၣ်ဒိးလဲၤသ့ၣ်တဖၣ်ဒီး သုရဲၣ်တဲာ်ကတီၤဒီး ဆဲးကျၢဒီးခိၣ်နၢ်ဒီးလဲၤသ့ကိးဂၤဒဲးလီၤမ့ၢ်နီၤ မ့ၢ်ဧါနီၤ အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ okay နီၤ အဝဲန့ၣ် ပကလဲၤဝဲဒၣ်လၢတၢ်ကစီၣ်နီၤ တၢ်ကစီၣ်လၢတနံၤညါအံၤအီၤဒ်န့ၣ် တၢ်ကစီၣ်ခိၣ်သ့ၣ်န့ၣ် Hezbollah နီၤ လၢအမ့ၢ်ဝဲဒၣ်ပှၤမၤပျီၢ်မၤဂီၤတၢ်ကရၢတဖုစ့ၢ်ကီးနီၤ အဝဲသ့ၣ် fire ဝဲဒၣ် rocket နီၤ ခးလီၤဝဲဒၣ် rocket လၢ Israel surveillance base နီၤ surveillance base န့ၣ် ယဆိကမိၣ်သးမ့ၢ်ဝဲဒၣ် ဝဲၤလီၢ်ခိၣ်သ့ၣ်လၢဒ်သိးအထၢဝဲဒၣ် တၢ်ကစီၣ်သ့ၣ်နီၤ တၢ်လၢ surveillance န့ၣ် ကဲဒ်သိး camera ဒီးပှၤကွၢ်စူၣ်တၢ်သ့ၣ်ကန့ၣ်မ့ၢ်နီၤ အဝဲသ့ၣ်နီၤ base ဖဲန့ၣ်ဒၣ်ဝဲ ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Hezbollah သ့ၣ်တဖၣ်န့ၣ်နီၤ အဝဲသ့ၣ်တဲဝဲဒၣ်လၢ အခးလီၤဝဲဒၣ် volley နီၤ volley rocket ဖးဒိၣ်ဒၣ်ဝဲ လၢ Israel အ civilian base လၢတနံၤညါအံၤဒၣ်ဝဲနီၤ ဒီး Israel war planes နီၤ Israel သုးကဘီယူၤသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်လၢ Monday အနံၤန့ၣ်နီၤ အဝဲသ့ၣ်ခးလီၤစ့ၢ်ကီးဝဲဒၣ်တၢ်လၢ border ဖဲန့ၣ်မ့ၢ်နီၤ အဃိသတးန့ၣ် တၢ်ဒုးတၢ်ယၤဒၣ်ဝဲန့ၣ်နီၤ ဆူၣ်ဝဲဒၣ်နီၤ လၢ မိၣ်သးအီၣ်ဒၣ်လဲၣ် ဟဲဃ့အီၣ်ဒၣ်မနုၤလဲၣ် လဲၤကိး Andrew, Andrew, လဲၤကိး Andrew မ့ၢ်ဟဲမၤန့ၢ်နၤ Andrew, ဟဲမၤန့ၢ်နပုၢ်အတၢ်အီထံး, sorry နီၤ, မၤတဘၣ်ဘၣ်နီၤ, ဒဲးဒ်ဒဲးဖိန့ၣ် ပာ်လီၤဒိအီၤတသ့ဘၣ်နီၤ, ခဲကပာ်လီၤဒိအီၤဘၣ်ခဲဖီၣ်ဘၣ်. Okay နီၤ, အဃိသတးန့ၣ် အံၣ်စရ့လးသုးကဘီယူၤအီၤဒ်န့ၣ်နီၤ, don't be loud, အံၣ်စရ့လးကဘီယူၤအီၤဒ်န့ၣ်နီၤ ခးလီၤဝဲဒၣ်တၢ်လၢအဝဲန့ၣ် အဝဲန့ၣ် Lebanon နီၤ, Lebanon အကီၢ်ဆၢစ့ၢ်ကီးဝဲဒၣ်နီၤ. အဃိန့ၣ် တၢ်ဒုးတၢ်ယၤတဝဲန့ၣ်နီၤ ဆူၣ်ဝဲဒၣ်လၢ ကီၢ်ဆၢဖဲန့ၣ်နီၤ, လၢအံၣ်စရ့လး နမ့ၢ်ကွၢ်ဝဲဒၣ်လၢအဝဲန့ၣ် ဟီၣ်ခိၣ်ဂီၤဖဲအံၤနီၤ, ယကပျးန့ၢ်ဝဲဒၣ်သုလၢဟီၣ်ခိၣ်ဂီၤ, ပမ့ၢ်ကွၢ်လၢဟီၣ်ခိၣ်ဂီၤဖဲအံၤဒီး ပတယာ်ဘၣ်ဒိးစဲးနီၤ. Okay နီၤ, Lebanon န့ၣ် အိၣ်ဝဲဒၣ်လၢအံၣ်စရ့လးအကလံၤစိးမ့ၢ်ဧါနီၤ. အဃိသတးန့ၣ်နီၤ လၢ Lebanon ဒီးအံၣ်စရ့လးအကီၢ်ဆၢနီၤ, လၢအံၣ်စရ့လးအကီၢ်ကလံၤစိးတပၤဖဲန့ၣ်န့ၣ်နီၤ တၢ်ဒုးတၢ်ယၤဆူၣ်စ့ၢ်ကီးဝဲဒၣ်နီၤ လၢ Hezbollah ဒီးအံၣ်စရ့လးအဘၢၣ်စၢၤနီၤ. Hezbollah သ့ၣ်တဖၣ်န့ၣ် အဝဲသ့ၣ်ခးလီၤဝဲဒၣ် rocket ဒီးပယူၤဃီလီၤအနီၢ်ကီၢ်န့ၣ်နီၤ, ပှၤသ့ၣ်န့ၣ် အ rocket ဖးအါညါနီၤ, မ့ၢ်အလဲၤမၤန့ၢ်ဝဲဒၣ်လၢဖဲလဲၣ်နီၤ, တၢ်လၢနတ့ထီၣ် rocket သ့ၣ်န့ၣ် လၢာ်စ့ဖးအါညါမ့ၢ်နီၤ. အဃိသတးန့ၣ် အဝဲသ့ၣ်န့ၣ် မ့ၢ်ဘၣ်တဲန့ၣ် ကိးနံၤဒဲးဃၣ်ဃၣ်လီၤနီၤ, အခးလီၤဝဲဒၣ် rocket လၢအံၣ်စရ့လးအထံကီၢ်ပူၤလီၤမ့ၢ်နီၤ. ဒီးနမ့ၢ်ကွၢ်ဝဲဒၣ်လၢထံဒိၣ်ကီၢ်လဲၢ်န့ၣ်နီၤ, တဲမးတဲလီၤ Gaza န့ၣ် အဲၣ်ဒိးလၢအံၣ်စရ့လးပတုာ်တၢ်ဒုးနီၤ. ဘၣ်ဆၣ်ဒီး ထံကီၢ်လၢအမ့ၢ်ဝဲဒၣ်နီၤ, အဝဲန့ၣ် Arab Muslim အထံကီၢ်လၢအအိၣ်ဘူးဝဲဒၣ်ဒီး အံၣ်စရ့လးသ့ၣ်တဖၣ်ခးလီၤမျိာ်သးလၢအံၣ်စရ့လးအထံကီၢ်ပူၤကိးနံၤဒဲးအီၤဒ်န့ၣ်နီၤ, အဝဲသ့ၣ်ကမၤဝဲဒၣ်ဒ်လဲၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ်နီၤ. ဒီးဆူညါတခါန့ၣ်နီၤ, ဘၣ်ဃးဝဲဒၣ်လၢ အဝဲန့ၣ် truce နီၤ, တၢ်ကမၤဝဲဒၣ်တၢ် အဝဲန့ၣ် ငြိမ်းချမ်းရေး ကန့ၣ်မ့ၢ်နီၤ, ခံခီယပၤနီၤ, အသီ 40 အတီၢ်ပူၤတဝဲနီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Hamas ဒၣ်ဝဲန့ၣ် ဒိးန့ၢ်ဘၣ်ဝဲဒၣ်အ draft proposal မ့ၢ်နီၤ, စံးတၢ်န့ၣ် လံာ်ပတံထီၣ်ဝဲဒၣ်လၢ အဝဲန့ၣ် တၢ်ကကတိၤဝဲဒၣ်ဘၣ်ဃးဝဲဒၣ်လၢ Gaza တၢ်ပတုာ်ဝဲဒၣ်တၢ်ဒုးတၢ်ယၤဖဲန့ၣ်နီၤ, ဒီးတၢ်ကတိၤဝဲဒၣ်လၢ Paris နီၤ, လၢအဝဲန့ၣ် French ဖဲန့ၣ်ဒၣ်ဝဲ လၢအဝဲန့ၣ် Paris ဖဲန့ၣ်မ့ၢ်နီၤ, အဝဲန့ၣ်လၢ French ဖဲန့ၣ်ဒၣ်ဝဲန့ၣ် တၢ်ကကတိၤဝဲဒၣ်နီၤ, တၢ်ပတုာ်ဝဲဒၣ်တၢ်ခး ဒီးအဝဲန့ၣ် တၢ်တီထီၣ်ဝဲဒၣ် proposal မ့ၢ်နီၤ, ဒီးအမဲရကၤ President Joe Biden တဲဝဲဒၣ်လၢနီၤ, အံၣ်စရ့လးဒၣ်ဝဲန့ၣ် အၢၣ်လီၤဝဲဒၣ်လၢကပတုာ်ဝဲဒၣ်နီၤ, သုးတၢ်ဟူးတၢ်ဂဲၤနီၤ, လၢ Gaza ဖဲန့ၣ် လၢ Muslim သ့ၣ်တဖၣ်အလါစီဆှံဒၣ်ဝဲနီၤ, holy month နီၤ, ဒီးလါစီဆှံန့ၣ်မ့ၢ်ဒၣ် Ramadan မ့ၢ်နီၤ, အဝဲသ့ၣ်မၤဝဲဒၣ်တၢ်ဒုးတၢ်အီၣ်န့ၣ်တလါမ့ၢ်နီၤ, အဃိသတးန့ၣ်နီၤ, လၢလါစီဆှံဝဲန့ၣ်န့ၣ် အဝဲသ့ၣ်အဲၣ်ဒိးဝဲဒၣ်လၢတၢ်ဒုးတၢ်ယၤဒၣ်ဝဲန့ၣ် ကပတုာ်ဝဲဒၣ်နီၤ, ဒီးဖဲအံၤန့ၣ်နီၤ, လၢ statement န့ၣ် ပာ်ဖျါထီၣ်ဝဲဒၣ်လၢနီၤ, proposal ဝဲအံၤန့ၣ် မ့ၢ်ဝဲဒၣ် first stage မ့ၢ်နီၤ, စံးတၢ်န့ၣ် တၢတပတီၢ်ဒၣ်ဝဲလၢတၢ်ဆှၢထီၣ်ဝဲဒၣ်လၢ Hamas သ့ၣ်တဖၣ်အအိၣ်နီၤ, ဒ်သိးလၢ တၢ်ကမၤဝဲဒၣ် prisoner exchange စ့ၢ်ကီးနီၤ, စံးတၢ်န့ၣ် ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ် ဒ်သိးအဝဲသ့ၣ်ကပျၢ်လီၤဝဲဒၣ် ဒီးအံၣ်စရ့လးနာ်က့ ကဘၣ်ပျၢ်လီၤဝဲဒၣ် ပှၤ Palestine ဖိလၢအအိၣ်လၢဃိာ်ပူၤဧါဒ်န့ၣ်သ့ၣ်တဖၣ်မ့ၢ်နီၤ, ဒီး party ခံဖုလၢာ် စံးတၢ်န့ၣ် Hamas ဒီးအံၣ်စရ့လးခံဖုလၢာ်န့ၣ်နီၤ, ကပတုာ်ဝဲဒၣ်တၢ်ဒုးတၢ်ယၤနီၤ, completely နီၤ, အဝဲန့ၣ် ပတုာ်ဝဲဒၣ်တၢ်ခးလၢလၢဆ့ဆ့ဒၣ်ဝဲ, ဒီး aerial arsenal operation over Gaza will stop for 8 hours a day နီၤ, တၢ်တခါအံၤတမျိုးရလဲၣ်နီၤ, တၢ်ပတုာ်ဝဲဒၣ်တၢ်ခးလၢအဝဲန့ၣ် ခးလိာ်သးလၢ ground နီၤ, လၢ Gaza ပူၤန့ၣ် ကပတုာ်ဝဲဒၣ်လီၤ. ဘၣ်ဆၣ်ဒီး aerial နီၤ, လၢကလံၤကျိဒၣ်ဝဲတၢ်ခးလီၤန့ၣ် ကပတုာ်ဝဲဒၣ်တနံၤန့ၣ် 8 နၣ်ရံၣ်နီၤ. အဃိသတးန့ၣ် မ့မ့ၢ်နၣ်ရံၣ်အဂၤန့ၣ် ကခးလီၤကျိချံပှၤသးဖးဒိၣ်အမျိာ်သၣ်ဟီဧါနီၤ, တဲတဘၣ်ဘၣ်နီၤ. အဃိသတးန့ၣ် ကပတုာ်ဝဲဒၣ်နီၤ, မ့မ့ၢ်ဝဲဒၣ်လၢ aerial reconnaissance နီၤ, operation နီၤ, ဘၣ်ဃးဝဲဒၣ်လၢကလံၤကျိအီၤဒ်န့ၣ် ကပတုာ်ဝဲဒၣ်တနံၤန့ၣ် 8 နၣ်ရံၣ်, ဘျီဒ်န့ၣ်နီၤ, ကယဲၢ်အံၣ်စရ့လး hostage နီၤ, ကယဲၢ်ပှၤအံၣ်စရ့လးဖိလၢပှၤဖီၣ်အီၤတဖၣ် ပာ်ဃုာ်ဒီးပိာ်မုၣ်ဖိသၣ်လၢ 19 နံၣ်အဖီလာ်မ့ၢ်ဂ့ၤ ဒီးပှၤသးပှၢ်လၢ 50 နံၣ်အဖီခိၣ်သ့ၣ်တဖၣ် ဒီးပှၤလၢအဆိးက့သ့ၣ်တဖၣ်န့ၣ် တၢ်ကဘၣ်ပျၢ်လီၤဝဲဒၣ်အီၤနီၤ, အနီၣ်ဂံၢ်နီၣ်ဒွးန့ၣ် Palestine တၢ်ကဘၣ်ပာ်လီၤဝဲဒၣ် ပကတဲလဲၣ် ဆီတလဲက့ၤဒီး Palestine ဖိလၢအလီၤဘၣ်ဝဲဒၣ်လၢအလီၤဘၣ်ဝဲဒၣ်လၢအံၣ်စရ့လးအဃိာ်ပူၤမ့ၢ်နီၤ, တၢ်ကဘၣ်ဆီတလဲဝဲဒၣ်နီၤ. ဒီးတၢ်ကဆီတလဲဝဲဒၣ်လၢ hostage န့ၣ် အဂၤ 40 နီၤ, လၢတၢ်ကကွဲးလီၤဝဲဒၣ်လၢ humanitarian category မ့ၢ်နီၤ. ဒီး approximately 400 Palestine prisoner will be released ကစၢ်နီၤ, အဝဲသ့ၣ်မ့ၢ်ပျၢ်လီၤဝဲဒၣ်ပှၤအဂၤ 40 နီၤ. စံးတၢ်န့ၣ် Hamas သ့ၣ်တဖၣ်မ့ၢ်ပျၢ်လီၤဝဲဒၣ် အံၣ်စရ့လးဖိလၢအဖီၣ်ဃာ်ဝဲဒၣ်အဂၤ 40 န့ၣ် ပှၤအံၣ်စရ့လးတခီန့ၣ် ကဘၣ်ပျၢ်လီၤက့ၤဒၣ် Palestine ဖိန့ၣ် အဂၤ 400 ညါနီၤ. That's not fair နီၤ. ပှၤတ fair နီတစဲးဘၣ်မ့ၢ်နီၤ. အဝဲန့ၣ် အဝဲသ့ၣ် နီၣ်ဂံၢ်နီၣ်ဒွးသ့ၣ်တဖၣ်နီၤ ယကွၢ်န့ၣ် တ fair နီတစဲးဘၣ်. ဒီးဆူညါတခါန့ၣ်နီၤ gradual return of all displaced civilian except men of military service age to the northern Gaza Strip နီၤ. ဒီးတဲဝဲဒၣ်လၢကဘၣ်ပျဲက့ၤကဒါက့ၤဝဲဒၣ်နီၤ ပှၤလၢအဘၣ်ဟးသုးလီၢ်သုးကျဲသ့ၣ်တဖၣ်နီၤ ကက့ၤကဒါက့ၤဝဲဒၣ်လၢ Gaza ကလံၤစိးဖဲန့ၣ်နီၤ. ဒ်သိးပိာ်မုၣ်သ့ၣ်သးပှၢ်မ့ၢ်ဂ့ၤနီၤ မ့မ့ၢ်ဝဲဒၣ်လၢပိာ်ခွါလၢ အသးနံၣ်လၢအကဲသုးအသးနံၣ်ကၢ်န့ၣ်သ့ၣ်တဖၣ်ဒ်န့ၣ် တၢ်တပျဲက့ၤအီၤဘၣ်. ဘျီဒ်န့ၣ်နီၤ အဝဲဒ်န့ၣ် after commencing the first phase နီၤ လၢတၢတပတီၢ်တဝဲနီၤ တၢ်အၢၣ်လီၤသကိးဝဲဒၣ်လၢတၢ်ကပတုာ်ဝဲဒၣ် တၢ်ဒုးတၢ်ယၤဝဲအံၤန့ၣ်နီၤ အံၣ်စရ့လးန့ၣ် အဝဲန့ၣ် ကသုးက့ၤဝဲဒၣ်အသုးသ့ၣ်တဖၣ်နီၤ ကဘၣ်သုးကွံာ်ဝဲဒၣ်အသုးသ့ၣ်တဖၣ်လၢပှၤကမျၢၢ်အိၣ်ဝဲဒၣ်အလီၢ်မ့ၢ်နီၤ ပှၤကမျၢၢ်အိၣ်အါအလီၢ်နီၤ အံၣ်စရ့လးန့ၣ် ဘၣ်သုးယံၤကွံာ်ဝဲဒၣ်အသုးတဝဲ မ့ၢ်ဝံၤန့ၣ်နီၤ တနံၤန့ၣ် တၢ်ကဘၣ်ပျဲနုာ်ဝဲဒၣ် truck အခိၣ် 500 နီၤ တနံၤန့ၣ် တၢ်ကဘၣ်ပျဲနုာ်ဝဲဒၣ် truck အခိၣ် 500 လၢတၢ်မၤစၢၤအဂီၢ်နီၤ. အဃိသတးန့ၣ် ဒီပုၢ်ဝဲၢ်န့ၣ်ထံၣ်ဧါနီၤ တၢ်လၢ တၢ်လီၢ်ကိးပူၤဒဲးန့ၣ်နီၤ တၢ်ကွၢ်မဲာ်တၢ်န့ၣ်အိၣ်လီၤ. နကွၢ်စးလၢကီၢ်ပယီၤန့ၣ် တၢ်မၤစၢၤလဲၤလီၤဆံးအါလဲၣ်, နကွၢ်စးလၢကညီကီၢ်န့ၣ် တၢ်မၤစၢၤလၢ humanitarian လဲၤလီၤဆံးအါလဲၣ်, နီတစဲးဘၣ်နီၤ. နကွၢ်စးဝဲလၢ Gaza တဲဒၣ် တနံၤန့ၣ် ကဘၣ်ပျဲနုာ် truck ဖးဒိၣ်အခိၣ် 500 ညါနီၤ. အဃိသတးန့ၣ်နီၤ တလီၢ်လီၢ်န့ၣ် ယတဲသုနီၤ ပကစၢ်ထံကီၢ်န့ၣ် ပကဘၣ်သူၣ်ထီၣ်နီၤ လၢတၢ်ဃူတၢ်ဖိးနီၤ ပကဘၣ်မၤစၢၤနီၤ. ဘၣ်မနုၤဃိလဲၣ်နီၤ ပှၤအိၣ်ဒီးပှၤထံပှၤကီၢ်သ့ၣ်တဖၣ်နီၤ နကွၢ်စးနီၤ ပှၤကွၢ်မဲာ်တၢ်က့မးနီၤ. အဃိန့ၣ်နီၤ တနံၤန့ၣ် truck လဲၤနုာ်ညါအခိၣ် 500 ညါမ့ၢ်နီၤ လီၤကမၢကမၣ်ညါနီၤ လၢအဝဲန့ၣ် Gaza မ့ၢ်နီၤ. အဲၣ်ဒိးစံးတၢ်န့ၣ် ကီၢ်ပယီၤန့ၣ် တၢ်ဒုးတၢ်ယၤသ့ၣ်နီၤ အဝဲန့ၣ် ပှဲၤနံၣ်ခံနံၣ်လံဧါ ခံနံၣ်သၢနံၣ်ကအိၣ်လီၤမ့ၢ်ဧါနီၤ. အန့ၣ်ဘၣ်န့ၣ်နီၤ တၢ်မၤစၢၤသ့ၣ်န့ၣ် ပတထံၣ်ဝဲဒၣ်လၢထဲန့ၣ်ဘၣ်မ့ၢ်နီၤ. UN မ့ၢ်မၤစၢၤန့ၣ် တဲအိၣ်တလၢတလီၢ်ဘၣ် တလၢတလီၢ်ဘၣ် နနၢ်ဟူန့ၣ် တလၢတလီၢ်ဘၣ်လဲၣ်လဲၣ်လီၤနီၤ ထဲန့ၣ်ညါမ့ၢ်နီၤ. Okay နီၤ အဝဲန့ၣ်တခါ ဒီးခါဆူညါတခါန့ၣ် commitment to provide 200 tents and 60 caravans နီၤ. ဘျီဒ်န့ၣ် ကဘၣ်ဟ့ၣ်လီၤဝဲဒၣ် ဒဲဖိစၢၤန့ၣ် အဖျၢၣ်န့ၣ် ခံကလီၢ်, ဘျီဒ်န့ၣ် caravans နီၤ အဝဲန့ၣ် caravans န့ၣ် အကဲမတၤဒ်လဲၣ် အဝဲန့ၣ် အခါ အဖျၢၣ်န့ၣ် 60000 ညါမ့ၢ်နီၤ. ဘျီဒ်န့ၣ် ကဘၣ်ပျဲဝဲဒၣ်လၢပှၤကကူစါယါဘျါသးလၢတၢ်ဆါဟံၣ်သ့ၣ်မ့ၢ်ဂ့ၤ, ဘျီဒ်န့ၣ်နီၤ ကဘၣ်ပျဲဝဲဒၣ်လၢဒ်သိး စဲးအိဖီအိၣ်သ့ၣ်တဖၣ်န့ၣ် ကအိးထီၣ်က့ၤဝဲဒၣ်, ဒီးအံၣ်စရ့လးတဝဲန့ၣ် အၢၣ်လီၤဝဲဒၣ်လၢ agree to entry of heavy machinery and equipment to remove rubble နီၤ. အံၣ်စရ့လးတဝဲန့ၣ်နီၤ အၢၣ်လီၤဝဲဒၣ်လၢကပျဲနုာ်လီၤဝဲဒၣ် ဒ်သိးစဲးဖးဒိၣ်သ့ၣ်တဖၣ်လၢကလဲၤသုးကွံာ်ဝဲဒၣ် ဒၢးက့ဒၢးခီမ့ၢ်နီၤ. စံးတၢ်န့ၣ် တၢ်ဒုးတၢ်ယၤအဃိန့ၣ် တၢ်သ့ၣ်တဖၣ်အံၤလီၤပှီၢ်မ့ၢ်ဧါနီၤ, ကလဲၤသုးကွံာ်ဝဲဒၣ်တၢ်သ့ၣ်တဖၣ်န့ၣ် ကလဲၤထုးထီၣ်ကွံာ် ကလဲၤမၤရှဲမၤပျီကွံာ်တၢ်မ့ၢ်နီၤ. ဘျီဒ်န့ၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ် the first phase မ့ၢ်နီၤ. အဃိန့ၣ် တၢ်အၢၣ်လီၤသ့ၣ်တဖၣ်ဒ်န့ၣ် ဒီဒူၣ်လီၤနီၤ လၢတၢ်ကပတုာ်ဝဲဒၣ်နီၤ တၢ်ဒုးတၢ်ယၤလၢအသီ 40 နီၤ. အဝဲန့ၣ် သုဆိကမိၣ်ဝဲဒၣ်ဒ်လဲၣ်နီၤ. Hamas သ့ၣ်တဖၣ်န့ၣ် အဃ့ထီၣ်တၢ်န့ၣ် fair နီၤ, တ fair နီတစဲးဘၣ်နီၤ. နီၢ်ကီၢ်န့ၣ် Hamas သ့ၣ်တဖၣ်န့ၣ် အကဲပှၤမၤပျီၢ်မၤဂီၤတၢ်နီၤ, အတကြၢးဃ့ထီၣ်တၢ်နီတမံၤဘၣ်နီၤ. ဒီးနမ့ၢ်ကွၢ်ဒၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်တၢ်ဂဲၤလိာ်န့ၣ် ကိးတတြီၤထီၣ်ထဲလီၤလၢ အံၣ်စရ့လးကဘၣ်ပတုာ်တၢ်ဒုးလၢ Gaza, အံၣ်စရ့လးကဘၣ်ပတုာ်တၢ်ဒုးလၢ Gaza လီၤ. ဘၣ်မနုၤဃိလၢအတကိးတတြီၤထီၣ်ဝဲဒၣ်လၢ Hamas ကဘၣ်ပျၢ်လီၤက့ၤဝဲဒၣ် ပှၤလၢအဖီၣ်သ့ၣ်တဖၣ်လဲၣ်. ရှဲရှဲဖိလီၤ Hamas မ့ၢ်ပျၢ်လီၤက့ၤဝဲဒၣ် ပှၤအံၣ်စရ့လးဖိလၢအဖီၣ်ဃာ်သ့ၣ်တဖၣ်န့ၣ် တၢ်ဒုးတၢ်ယၤန့ၣ်ဝံၤလံမ့ၢ်ဧါနီၤ. ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်နီၤ. မ့မ့ၢ်တခီန့ၣ်နီၤ Hamas သ့ၣ်တဖၣ်န့ၣ် မ့ၢ်ပျၢ်လီၤပှၤအဂၤ 40 န့ၣ် အံၣ်စရ့လးဘၣ်က့ၤပျၢ်လီၤက့ၤပှၤအဂၤ 400 နီၤ. အဃိသတးန့ၣ်နီၤ ယထံၣ်ဝဲဒၣ်လၢတၢ်အိၣ်သးဝဲအံၤန့ၣ် တ fair ဝဲဒၣ်နီတစဲးဘၣ်မ့ၢ်နီၤ. အံၣ်စရ့လးန့ၣ် တၢ်ဆီၣ်သနံးအီၤအါမ့ၢ်နီၤ. ဒီးမုၢ်မဆါတနံၤညါအံၤန့ၣ်နီၤ ပကတဲဒ်လဲၣ်နီၤ အဝဲန့ၣ် တၢ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အတၢ်စူၢ်တၢ်နာ်သ့ၣ်ဆီတလဲမ့ၢ်နီၤ. လၢအပူၤကွံာ်သ့ၣ်န့ၣ်နီၤ ပှၤကိးဂၤဒဲးန့ၣ် နာ်ဝဲဒၣ်လၢ okay အဝဲန့ၣ် အမဲရကၤထံကီၢ်န့ၣ် အဝဲသ့ၣ် ပှၤလၢ ခိၣ်နၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤ အိၣ်ဒီးတၢ်စူၢ်တၢ်နာ်မ့ၢ်ဧါနီၤ, ဒီးနာ်ဝဲဒၣ်လံာ်စီဆှံတၢ်ကတိၤသ့ၣ်တဖၣ်မ့ၢ်ဂ့ၤနီၤ, ဒီး အံၣ်စရ့လးန့ၣ် အကြၢးအိၣ်ဒီးအထံအကီၢ်န့ၣ်နီၤ, ဒ်လံာ်စီဆှံတၢ်စံးပာ်အသိးဒီး တၢ်ဒုးအိၣ်ထီၣ်ဒီးပှၤကိးအတူၢ်လိာ်မ့ၢ်နီၤ. ဘၣ်ဆၣ်ဒီးမုၢ်မဆါတနံၤညါအံၤန့ၣ်နီၤ, ပှၤလၢခံတစိၤသ့ၣ်တဖၣ်န့ၣ်နီၤ, အဝဲသ့ၣ်တၢ်စူၢ်တၢ်နာ်တအိၣ်ဘၣ်ဒီး တၢ်နာ်ဝဲဒၣ်လၢလံာ်စီဆှံတၢ်ကွဲးသ့ၣ်တအိၣ်လၢၤဘၣ်ဒီး အဝဲသ့ၣ်ကဲထီၣ်ပှၤတစူၢ်တနာ်တၢ်ဘၣ်အဃိန့ၣ်နီၤ, တၢ်ကမၤသးလၢမုၢ်ထီၣ်တၢ်ခၢၣ်သးလၢတၢ်ကွဲးပာ်န့ၣ် အဝဲသ့ၣ်တနာ်ဘၣ်နီၤ. ဒ်န့ၣ်အသိးန့ၣ် သးစၢ်သ့ၣ်တဖၣ်အံၤန့ၣ် တနၢ်ပၢၢ်ဝဲဒၣ်တၢ်စံၣ်စိၤလၢအံၣ်စရ့လးဒီးဝဲဘၣ်တူၢ်ဘၣ်ခီၣ်ဘၣ်တၢ်နီၤ, စးထီၣ်လၢအဝဲန့ၣ် Holocaust နီၤ, အဘူးကတၢၢ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီလၢတၢ်မၤသံပှၤအံၣ်စရ့လးဖိနီၤ, ပှၤယူဒၤဖိန့ၣ် ဃုကကွဲၢ်ညါနီၤ, တုၤဒၣ်လဲာ်လၢ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲန့ၣ် တယံာ်ကဲဆိဒံးဘၣ်နီၤ, အဃိသတးန့ၣ် ခဲခဲအံၤန့ၣ်နီၤ, လီၤဂာ်လၢပှၤသ့ၣ်တဖၣ်န့ၣ် သးပ့ၤနီၣ်အံၣ်စရ့လးအတၢ်စံၣ်စိၤနီၤ, အဃိန့ၣ် အဝဲသ့ၣ်အါတက့ၢ်ထောက်ခံဝဲဒၣ်လၢ Palestine တပၤနီၤ, တုၤဒၣ်လဲာ်လၢမဟါကတနံၤန့ၣ် အမဲရကၤသုးနီၤ, ကလံၤသုးလၢအဝဲန့ၣ်သးစၢ်တဂၤန့ၣ် လဲၤဒွဲၣ်အူထီၣ်အသးလၢ အံၣ်စရ့လး embassy အမဲာ်ညါမ့ၢ်ဧါနီၤ, လဲၤဒွဲၣ်အူထီၣ်အသး လဲၤလူလီၤရ့ၣ်နီၣ်သိဒီးဒွဲၣ်အူထီၣ်ဝဲဒၣ်အသးမ့ၢ်နီၤ, ထဲန့ၣ်ပတီၢ်ညါနီၤ. ဒီးဆူညါတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်နီၤ, ဒီပုၢ်ဝဲၢ်လၢအိၣ်လၢအမဲရကၤသ့ၣ်တဖၣ်နီၤ, Macy န့ၣ် သုသ့ၣ်ညါလီၤမ့ၢ်ဧါနီၤ, Macy န့ၣ် အကဲဝဲဒၣ် department store ဖးဒိၣ်နီၤ, လၢနမ့ၢ်လဲၤလၢ mall သ့ၣ်န့ၣ် အါတက့ၢ်နထံၣ်ဘၣ်လီၤမ့ၢ်နီၤ. ဒီးခဲအံၤန့ၣ် တၢ်စံးဝဲဒၣ်လၢ Macy န့ၣ် အဝဲ plan ဝဲဒၣ်လၢကပိတ်ကွံာ်ဝဲဒၣ်အဆိုင်န့ၣ် အဖျၢၣ် 150 ညါ လၢအမဲရကၤဒီတဘ့ၣ်မ့ၢ်နီၤ, ကပိတ်ကွံာ်ဝဲဒၣ်အဖျၢၣ်န့ၣ် 150 ညါနီၤ. ဘျီဒ်န့ၣ် တဲဝဲဒၣ်လၢအဝဲန့ၣ် ပှၤမၤတၢ်ဖိ sorry မ့ၢ်ပိတ်ကွံာ်ဝဲဒၣ်န့ၣ်န့ၣ်နီၤ, ပှၤမၤတၢ်ဖိလၢအဝဲန့ၣ် တၢ်မၤကလီၤမၢ်သ့ၣ်အိၣ်ဒီဒူၣ်က့မ့ၢ်နီၤ, ဒီးတဲဝဲဒၣ်လၢ ဆိုင် န့ၣ် အဝဲက focus က့ၤဝဲဒၣ်တၢ်ဖိတၢ်လံၤလၢအပတီၢ်ထီလီၤမ့ၢ်နီၤ. Macy န့ၣ် ယလဲၤ shopping မုာ်က့နီၤ, ယအါတက့ၢ်ဆ့ကူဆ့ကၤသ့ၣ်န့ၣ် ယလဲၤပှ့ၤလၢ Macy ခီၣ်ဖံးသ့ၣ်မ့ၢ်နီၤ, အ ဆိုင် လၢအဘၣ်ယၤသ့ၣ်အိၣ်မ့ၢ်နီၤ, အဃိန့ၣ် အါတက့ၢ်ယလဲၤပှ့ၤလၢ Macy လီၤမ့ၢ်နီၤ. ကဲနီၤ, အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ, အံၣ်စရ့လးတၢ်အိၣ်သးတဝဲနီၤ, တၢ်သဘံၣ်သဘုၣ်အိၣ်ဝဲဒၣ်အါမးနီၤ, အဃိန့ၣ် အံၣ်စရ့လးဒ်န့ၣ် ကဘၣ်တူၢ်လိာ်ဝဲဒၣ်အဝဲန့ၣ် တၢ်ပတုာ်ဝဲဒၣ် တၢ်ဒုးတၢ်ယၤန့ၣ် အသီ 40 အတီၢ်ပူၤမ့ၢ်နီၤ, ဖဲလၢ Muslim သ့ၣ်တဖၣ်အဝဲန့ၣ် အလါစီဆှံနီၤ လၢအဝဲသ့ၣ်ကမၤဝဲဒၣ်တၢ်ဒုးတၢ်အီၣ်မ့ၢ်နီၤ. ဖဲန့ၣ်ဆၢကတီၢ်ဒီး Hamas သ့ၣ်တဖၣ်ဒီး ဒုးတၢ်အီၣ်တချုးဘၣ်နီၤ, သးခုလဲၤလူၤနီၤ, ဆိကမိၣ်က recuperate မ့ၢ်နီၤ, စံးတၢ်န့ၣ် ကက့ၤပာ်ဖှိၣ်ထီၣ်က့ၤအတၢ်စုကဝဲၤသ့ၣ်မတၤသ့ၣ်နီၤ, ဒီးကက့ၤ ကတဲာ်ကတီၤထီၣ်က့ၤအသးလၢကဒုးဝဲဒၣ်အံၣ်စရ့လးမ့ၢ်နီၤ. ဘၣ်မနုၤဃိလဲၣ်နီၤ, ပှၤသ့ၣ်တဖၣ်န့ၣ်နီၤ, ကဒုးဝဲဒၣ်အံၣ်စရ့လး, အံၣ်စရ့လးတုၤလၢအသံလီၤ. တမ့ၢ်လၢအကမၤတၢ်မုာ်တၢ်ခုၣ်နီတဘျီဘၣ်. အဃိသတးန့ၣ် လၢအခီၣ်ထံးန့ၣ် ပှၤဟ့ၣ်လီၤထံကီၢ်ခံဘ့ၣ်မ့ၢ်နီၤ, အံၣ်စရ့လးတဘ့ၣ်ဒီးအရၣ်တဘ့ၣ်, ဘၣ်ဆၣ်ဒီးအဝဲသ့ၣ်ဒုးတၢ်ယၤ, ဘၣ်သးဒုးတၢ်ယၤ, အဒုးအံၣ်စရ့လးဒီး အံၣ်စရ့လးဒုးနၢၤဒီး အံၣ်စရ့လးမၤန့ၢ်ထံကီၢ်လဲၢ်ထီၣ်လဲၢ်ထီၣ်ဒီး အဝဲသ့ၣ်တဲလၢ အံၣ်စရ့လးမၤနၢၤမၤဃၣ်အဝဲသ့ၣ်ဒၣ်, နလဲၤဒုးဝဲဒီးနီၤ, ခီၣ်ထံးပှၤဟ့ၣ်လီၤနၤဟီၣ်ခိၣ်နီၤ, တဂၤတဝၢ်ဒ်သိးသိးနဟံးတကဲဘၣ်နီၤ, နသးလီၤဒုးဒီး နဒုးဒုးဒီး ပှၤမၤန့ၢ်ဝဲနတၢ်လီၢ်တၢ်ကျဲန့ၣ် တၢ်ဝဲန့ၣ် တၢ်ဒုးတၢ်ယၤခီပညီမ့ၢ်ဧါနီၤ. Okay နီၤ, တၢ်ဘျုးဒိၣ်မး ဒီပုၢ်ဝဲၢ်လၢဒိကနၣ်တၢ်သ့ၣ်တဖၣ်နီၤ, တဘၣ်သးပ့ၤနီၣ်လဲၤဆဲးကွၢ်ဒၣ် Facebook page တဂ့ၤ, ယကပာ်လီၤန့ၢ်ဝဲဒၣ်သု campaign သီသံၣ်ခိၣ်နီၤ, အဝဲန့ၣ် Zoom link တဝဲဖဲန့ၣ် page တခါအံၤမ့ၢ်နီၤ, အိၣ်ဝဲဒၣ်ဒီး Zoom information ဖဲန့ၣ်တဝဲ လၢသုကနုာ်လီၤဒိကနၣ်, ဒီး Saturday န့ၣ် ကအိၣ်ဝဲဒၣ်ဒီး concert လၢပကမၤစၢၤဒၣ်နီၤ, အဝဲန့ၣ် သူၣ်က့သးပှၢ်ဘၣ်ကီဘၣ်ခဲ ဃ့ၢ်မှံဟးဖျိးလၢထံလီၢ်ကီၢ်ပူၤသ့ၣ်တဖၣ်နီၤ, ဒီးယကပာ်ထီၣ်စ့ၢ်ကီးဝဲဒၣ်လံာ်တၢ်ဘိးဘၣ်သ့ၣ်ညါ လံာ်တၢ်ကွဲမုာ်လၢ ဒီပုၢ်ဝဲၢ်ကညီဖိလၢအါတမးတၢ်ကွဲမုာ်စ့ၢ်ကီးန့ၣ်လီၤနီၤ. တၢ်ဘျုးသုကဟဲ thumbs up ကွဲးလီၤ comment subscribe channel ဖီလာ်နီၤ, ထံၣ်လိာ်သးလၢခဲမုၢ်ဆ့ၣ်နီၤ, နၤလၢအဂ့ၤ ကိးဒံနီၢ်ဂၤဒဲး နၤလၢအဂ့ၤ.